ဂီၤလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် မုၢ်ဂၤဖါတံၢ် အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ပူၤဒံၣ်ပူၤဒါ လၢပဝဲကညီဖိခဲလၢာ်အဂီၢ်န့ၣ်လီၤ. မုၢ်တဟါညါအံၤ လၢယကစံးစံး ကစံးစံးတဲတဲလီၤတၢ် ဘၣ်ဃးလၢ ပဝဲကညီဖိလၢကီၢ်အမဲရကၤမ့ၢ်ဂ့ၤ, ထံလီၢ်ကီၢ်ပူၤမ့ၢ်ဂ့ၤ, မ်ကအိၣ်ဘၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံတက့ၢ်. ပှၤတနီၤနီၤဒုးကဂဲၤဝဲလၢ ဘာသာရေး နိုင်ငံရေး, ယဲကဂဲၤလၢထံရူၢ်ကီၢ်သဲးအရေး, ဘၣ်ဃးလၢ တခီပၤန့ၣ်လီၤ. ခဲအံၤ ယကဒုးသ့ၣ်ညါဆူတၢ်ကစီၣ်ဖိဒ်အံၤလီၤ. တၢ်ဂ့ၢ်တၢ်ကျိၤလၢကဲထီၣ်သးလၢ မုၢ်တြီၢ်သုးက့ယဲၢ် လၢမုၢ်ပျီစီၤမုၢ်ပျီတၢ်လီၢ်သ့ၣ်တဖၣ်, ခဲအံၤန့ၣ် ပယီၤသ့ၣ်တဖၣ် ပှၤမၢထၢၣ်လီၤကွံာ်အမီထိၣ်ဘီဘီတခိၣ်န့ၣ် အမ့ၢ်တထၢၣ်လီၤဝဲဘၣ်န့ၣ် ခါဆူမဲာ်ညါန့ၣ် တၢ်ဒုးတၢ်ယၤအိၣ်ဒၣ်ဝဲသ့န့ၣ်လီၤ. ပဝဲကညီဖိခဲလၢာ်သ့ၣ်ဧၢ, သုမ့ၢ်အဲၣ်ဒိးဟ့ၣ်လီၤဝဲဒၣ်သုတၢ်လီၢ်တၢ်ကျဲဆူပယီၤစုပူၤဒီး ကွၢ်ကွၢ်မၤစၢၤမ့ၢ်ဧါ, ဒ်ပတဲသုအသိးဒီး မၤစၢၤဃီ တဘၣ်နီတမံၤဘၣ်. သုလဲၤအးလီၤသံဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ လၢသုပှၤကလုာ်အဂီၢ်ဒ်န့ၣ် သုကဘၣ်ဆိကမိၣ်လၢမုၢ်ခုၣ်ခုၣ်တဂ့ၤနီၤ. တၢ်လၢပယီၤန့ၣ် သုမၤနာ်က့ NCA န့ၣ် ဘဲၣ်ဒီးမး ပှၤတဟံးလီၤသုနီတဂၤဘၣ်. အဃိန့ၣ် ဒုၣ်ဒါသ့ၣ်တဖၣ် ဟဲထီၣ်မၤနၢၤမၤဃၣ်ပှၤကလုာ်ပှၤကညီ, ဒီးဟဲန့ၢ်ဝဲပှၤထိၣ်ပှၤဆီ ဟဲန့ၢ်အီၣ်ခးအီၣ်ပှၤထိၣ်ပှၤဆီ ဟဲဃုအီၣ်ပှၤဘုဃုသးသ့ၣ်တဖၣ်လၢ ပှၤကစၢ်ထံလီၢ်ကီၢ်ပူၤန့ၣ်လီၤ. ဒုၣ်ဒါအံၤ အဝဲသ့ၣ်တဖၣ်န့ၣ် လ့ၤတက့ၤ ပှၤမ့ၢ်က့ၤဒီးတက့ၤလီၤနီၢ်ဆိဝဲနီတဘျီဘၣ်. ဘၣ်ဆၣ်ဒီး ပှၤမၢထၢၣ်လီၤကွံာ်အမီထိၣ်ဘီဘီခိၣ်န့ၣ် အဝဲမ့ၢ်တထၢၣ်လီၤဘၣ်ဒီး ကကဲထီၣ်ဝဲတၢ်ဒုးတၢ်ယၤန့ၣ်လီၤ. တၢ်လၢပယီၤန့ၣ် အဝဲသ့ၣ်တဖၣ်န့ၣ် ဒ်သိးဒီးအဝဲကဆီၣ်ဖျိးဝံၤပှၤကညီလၢထံဂၤကီၢ်ဂၤ, ကအဲၣ်ဒိးနီၣ်ဖျိးဝံၤပှၤကလုာ်ပှၤကညီလၢထံဂၤကီၢ်ဂၤန့ၣ် အဝဲသ့ၣ်န့ၣ် မၤသဘံၣ်သဘုၣ်တၢ် မၤအ့ၣ်လိာ်တၢ် မ့တမ့ၢ်မၤသံမၤဂီၢ်မၤတရီတပါတၢ်, ဒုၣ်ဒါအံၤန့ၣ် သုတဘၣ်ဆိကမိၣ်လၢသုကန့ၢ်က့ၤသုထံသုကီၢ်န့ၣ်မုၢ်လၢ်တဂ့ၤ. အဃိ ယဃ့ကညးလၢယခိၣ်ယနၢ်လၢမတူကွဲၤထူ, ဒီးဖုကွဲၤထူ, ဒီးဖုကၠီနံၤ, ဖုကၠီနံၤန့ၣ်တၢ်မၤတဘၣ်အီၤတစဲးဖိ, ပှၤတဲနၤကျဲတဘိန့ၣ် ဘၣ်ဃးလၢကမျၢၢ်ကျဲတဘိန့ၣ် နမ့ၢ်တ့အီၤ နမ့ၢ်ဟ့ၣ်တ့လီၤလၢပယီၤန့ၣ် နပှၤကလုာ်အလီၢ်အကျဲန့ၣ် လ့ၤတက့ၤတအိၣ်လၢၤဘၣ်. ဒီးဟဲမၤဟးဂီၤဝဲဒၣ်ပှၤစဲးလီၤမနါလီၤ, ဝဲတကွံကျီၢ်နမုၢ်ကျီၢ်အကျါန့ၣ် အဝဲဟးနံၣ်ဟံးနံၣ်ဆူၣ်ပှၤထိၣ်ပှၤဆီကိးနံၤဒဲးလီၤ. ပယီၤအံၤန့ၣ် အတမ့ၢ်လၢက့ၤလီၤန့ၢ်သုနီတဘျီဘၣ်. ယတဲသုတတီလိၤလိၤလီၤ. သုမ့ၢ်ဟံးတၢ်ပျဲလၢပယီၤဒီး သုပှၤကလုာ်န့ၣ် မုၢ်တနံၤန့ၣ် သုကဘၣ်လဲၤကွၢ်လၢပျၢ်တဲာ်လီၤ. အဃိန့ၣ် သုဝဲအံၤ တမ့ၢ်လၢသုကဂဲၤထၢထၢတၢ်လၢသုပှၤကလုာ်အဂီၢ်နီတဂၤလၢၤဘၣ်. သုကမၤန့ၢ်တၢ်လၢပယီၤအဂီၢ်ခဲလၢာ်လီၤ. အဃိန့ၣ် ပဝဲပပှၤကညီပှၤကလုာ်ခဲလၢာ်သ့ၣ်ဧၢ, ပကဘၣ်ကၠီၣ်မဲာ်ကၠီၣ်နါအိၣ်ဃူအိၣ်ဖိးလံ, ဆၢကတီၢ်တုၤဃီလံ. အဃိန့ၣ် သုကဘၣ်သ့ၣ်ညါအီၤန့ၣ်လီၤ. သုမ့ၢ်ဆိကမိၣ်လၢယတဲဆါန့ၢ်သုန့ၣ် တၢ်ဘျုးဒိၣ်မးလၢယစံးဘျုးအသု လၢသုဟဲတဲဆါက့ၤယၤန့ၣ် တၢ်ဘျုးဒိၣ်မးလၢယဂီၢ်န့ၣ်လီၤ. တၢ်ဆၢကတီၢ်ခဲအံၤ ပဒုးပဒါနုာ်လီၤလၢပဟီၣ်ခိၣ်အပူၤအါမး, ဒီးဘၣ်ဘျီန့ၣ် မၤတရီတပါပပှၤကလုာ်အိၣ်ဒံးအါမးန့ၣ်လီၤ. ပပှၤကလုာ်တနီၤနီၤ လၢဖံးလၢမၤတဘူၣ်ဘၣ် လၢဖံးခဲသ့ၣ်လဲၤဝဲတပူၤသ့ၣ်ဘၣ်, ဘၣ်ပျံၤတနီၤ ဘၣ်ပျံၤဒီးမ့ၣ်ပိၢ်, ဘၣ်ပျံၤဒီးပှၤဆဲးလီၤမ့ၣ်ပိၢ် အိၣ်ဒံးဝဲန့ၣ်လီၤ. ပှၤလၢအမၤဝဲဒၣ်တၢ်မုာ်တၢ်ခုၣ်ဒီးပယီၤန့ၣ် နီၢ်ကီၢ်န့ၣ် အောင်ဆန်းစုကြည် တဲဝဲဒ်လဲၣ်, ပှၤလၢအလဲၤစ့ထိၣ်လီၤစုမုၢ်ကျုးသ့ၣ်တဖၣ်န့ၣ် ကဘၣ်ကနၣ်ဝဲဒၣ် ဥပဒေ တၢ်သိၣ်တၢ်သီ ပယီၤသုးပဒိၣ်တဖၣ် ပယီၤအပဒိၣ်တဖၣ် အတၢ်သိၣ်တၢ်သီခဲလၢာ် ကဘၣ်ဒိကနၣ်ပဒိၣ်အတၢ်တဲန့ၣ်လီၤ. အဃိန့ၣ် သုကဆိကမိၣ်ဒ်လဲၣ်, အဝဲ ယခိၣ်ယနၢ်သ့ၣ်ဧၢ, သုမ့ၢ်ထံၣ်လၢ သုထံဖိကီၢ်ဖိလၢကီၢ်ချၢမ့ၢ်တဂ့ၤဘၣ်ဒီး တၢ်ဘျုးဒိၣ်မးန့ၣ်လီၤ. သုမ့ၢ်မၤတၢ်လၢအဂ့ၤဒီး ယစံးဘျုးသုန့ၣ်လီၤ. ခဲအံၤ ဘၣ်ဃးလၢသရၣ်သိဝါတဂၤန့ၣ် အဝဲတဲတခါန့ၣ် တဘၣ်ယနၢ်ပူၤဘၣ်. တဘၣ်တဲတၢ်တဂ့ၤ, တၢ်ဂ့ၢ်ဝဲန့ၣ်တဲတၢ်တဂ့ၤ, နတဲတၢ်အဃိန့ၣ် ကဲထီၣ်လၢပယီၤအဂံၢ်အဘါ. နတဲမနုၤအခံဖုဖုသၢဖုဖုဧါ, ဘၣ်ဆၣ်ယတအဲၣ်ဒိးထုးဖျါထီၣ်လၢၤဘၣ်. ဘၣ်ဘျီန့ၣ်မ့ၢ် ပမ့ၢ်တဲတၢ်လၢတံၤဖိသကိးဖိ လၢ like ပူၤ group ပူၤ ယၤတခီဒ်န့ၣ် နခီၣ်ဒိလီၤ like, နယွဲ like, ဒ်တၢ်ဘံၣ်တၢ်ဘၢတအိၣ်လၢၤဘၣ်န့ၣ် နဃုထီၣ်န့ၢ်တၢ်ဘံၣ်တၢ်ဘၢတသ့လၢၤယၤ သရၣ်သိဝါ. ပတဲသကိးတၢ်န့ၣ် ပတမၤဖျါဘၣ်. ပတဲတၢ်န့ၣ် ပကမၤဒီးတၢ်ဘံၣ်တၢ်ဘၢ. နသနာ်အံၤ နအီဃိတလဲဒီးန့ၢ်ပယီၤခံ, နအီဖျါထီၣ်န့ၢ်ပယီၤအခံ. အဃိန့ၣ် ယတဲပျးနၤ နမၤယၤန့ၣ်တမ့ၢ်ဘျီလၢၤဘၣ် သရၣ်သိဝါဧၢ. ယတဲနၤတၢ်န့ၣ် ယတဲနၤလၢတၢ်ဘံၣ်တၢ်ဘၢအတီၢ်ပူၤလီၤ. ယတလဲၤတဲနၤလၢ နတဲလၢတၢ် ယတဒိလီၤလၢ like နီတဘျီဘၣ်. နမ့ၢ်သ့န့ၣ် နက့ၤမၤနကစၢ်န့ၣ် တမ့ၢ်တၢ်ညီတၢ်အဘီၣ်ဘၣ်, တၢ်လၢပှၤဂဲၤဝဲဒၣ်ထံကီၢ်တၢ်အိၣ်သးန့ၣ်. အဃိန့ၣ် တဲပျးနၤသရၣ်သိဝါဧၢနီၤ, သုတၢ်ဖံးတၢ်မၤန့ၣ် သု ပတဲသကိးဒီးနၤ, နဲနဃိပျၢ်လီၤခူသူၣ်လၢ like ပူၤ, တၢ်ဝဲန့ၣ်ပှၤနၢ်ဟူန့ၣ် တဂ့ၤယၤ ပယီၤသးခုယၤ, နမၤတၢ်န့ၣ် သုတဘၣ်ဆိကမိၣ်လၢပယီၤ ကဟ့ၣ်လီၤသုထံသုကီၢ်တဂ့ၤ. ပှၤတဲသုဝံၤလံ သုမ့ၢ်လီၤကီသုထံသုကီၢ် သုကဘၣ်ဒုးန့ၢ်မ့ၢ်ဧါ. သုမ့ၢ်လီၤကီသုတၢ်သဘျ့ သုဘၣ်ဒုးန့ၢ်လီၤ. မတၤကလဲၤဃ့တၢ်လၢယပှဲၤခိၣ်ကန့ၢ်တဂၤလဲၣ်. မ့ၢ်ဧါ. ပမၤတၢ်ပတုာ်တၢ်ဃး ကွဲးတၢ်ဃုန့ၢ်နွံနံၣ်လံ. ဘၣ်မနုၤအဃိလၢပယီၤတက့ၤလီၤလၢအလိၣ်အကျဲဘၣ်လဲၣ်. ပယီၤန့ၣ်ဟဲထီၣ်အါထီၣ်အါထီၣ်, နၢ်ဟူဧါ, တက့ၤလီၤနီတဘျီဘၣ်. အိၣ်တဂၤဟဲဆဲးယၤ Facebook ယတဖီၣ်ဘၣ်. ဒ်သိးကဟဲသူၣ်ဒီးယၤသီလီၤယၤအဃိန့ၣ် ယတမၤကီၢ်ဘၣ် ယတဖီၣ်ဘၣ်. တၢ်ဝဲန့ၣ်န့ၣ် ပယီၤန့ၣ်တက့ၤလီၤသုသ့ၣ်ညါလီၤ. ယတတူၢ်လိာ်ပှၤတၢ်ရဲၣ်တၢ်ကျဲၤဘၣ်. အဃိန့ၣ် တၢ်မၤလၢပမၤအီၤသ့ၣ်တဖၣ်န့ၣ် မၤမ့တမံၤတုၤလီၤ. သုမၤ ပတဲဒၣ်န့ၣ် ပတဲတမ့ၢ်ပကမၤဖျါထီၣ်ခဲလၢာ်ခီဆံတမ့ၢ်ဘၣ်. န့ၣ်သုန့ၣ် သုကဘၣ်အိၣ်ဒီးတၢ်ဘံၣ်တၢ်ဘၢ, သရၣ်သဝါဧၢ, နဲန့ၣ် ပတဲသကိးဒီး group ပူၤ line ပူၤ group ပူၤယါအံၤန့ၣ် ပတဲသကိးလၢတၢ်ဘံၣ်တၢ်ဘၢလီၤ. ပတလဲၤဖုလီၤလၢ line ပူၤနီတဘျီဒံးဘၣ်. နမၤယါလီၤဝံၤ နဟးလံၣ်အီၣ်ပှၤညီက့ နဟးလံၣ်အီၣ်မတၤက့လီၤ. နဟးလံၣ်အီၣ်ဝဲဒၣ် မုၢ်ဂၤတဂၤလၢမုၢ်ယူၤန့ၣ် နလံၣ်အီၣ်န့ၢ်ပှၤ နတကမၤစၢၤပှၤသုးဖိ, နကမၤစၢၤကမျၢၢ် နကမၤစၢၤမနုၤ, အဖီလီၤနမၤစၢၤ. အဃိန့ၣ်တဘၣ်ဘၣ်. နဟးလံၣ်အီၣ်မုၢ်ဂၤအဃိန့ၣ် နကစၢ်အဂီၢ်လီၤ. နမၤတၢ်န့ၣ် တဲနၤ, နတတဲလီၤ line လၢၤဘၣ်. အခဲအံၤနတဲလီၤ line ဝဲဒၣ် နဟးသံကွၢ်မၠီဝံၤ နဒုးအ့ၣ်လိာ်တၢ်. နဒုးကဲထီၣ်န့ၢ်ပယီၤ အခွံအသၣ် အဒံၣ်ဖိညၣ်ဖိအသး နမၤလိလံာ်စီဆှံကၠိန့ၣ်မ့ၢ် နမၤလိကၠိလၢအဂ့ၤမးလံာ်စီဆှံကၠိလဲၣ်. နမၤလိလံာ်စီဆှံကၠိန့ၣ် နဘၣ်ဃးလၢ နိုင်ငံရေး ဧါ, နဘၣ်ရၤလၢ နိုင်ငံရေး ဧါ. နမ့ၢ်ဖျိလံာ်စီဆှံကၠိန့ၣ် နဘၣ်မၤဝဲ ဘာသာရေး, နတဘၣ်ဃးလၢ နိုင်ငံရေး ဘၣ်. နသုတၢ်မၤတဘၣ်လၢၤသ့ဘၣ်, သုတဲ အဝဲဃိဒီးသ့ၣ် ပှၤကညီလၢ ဗုဒ္ဓဘာသာ, ဗုဒ္ဓဒီးပှၤကညီဖိလီၤဒီး နလဲၤတဲလၢတမ့ၢ်ပှၤကညီဖိဘၣ်, နခိၣ်ဒိၣ်ဘၣ်ဒိဧါ. ယတဲသု သုမၤဃူမၤဖိးမ့ၢ်တသ့န့ၣ် မၤလီၤဖးတဂ့ၤ. ပှၤလၢအလီၤပှၤကိးဖုတၢ်အမံၤအသၣ်နကိးလီၤတဂ့ၤ. နသုကိးအါဃိန့ၣ် ပယီၤသးခု, ပယီၤသ့ၣ်ညါ. နၢ်ဟူဧါ. ဒ်သိးနမၤဖျါလၢပယီၤအမဲာ်အကွီၢ်မဲာ်တဘ့ၣ်လီၤ. ပှၤဒဲကုယၤ, မတၤဒဲကုလီၤ, ဝါဃံဒဲကုတမ့ၢ်ဧါ. ယတဲသုမၤဖျါတၢ်ဂ့ၢ်တၢ်ကျိၤတဂ့ၤ. ပပှၤကညီလီၤဖးပသ့ၣ်ညါလံ. မ့မ့ၢ်ပမၤလၢတၢ်ဘံၣ်တၢ်ဘၢန့ၣ် နလဲၤလၢ်န့ၢ်ပှၤလၢလဲၤပူၤ, ပမ့ၢ်တဲဖျါမုၢ်နံၤလဲၤတဲဖျါလၢလဲၤပူၤ နပျၢ်လီၤ Facebook Live, နဘၣ်ဃ့ခွဲး, ပှၤတဂၤမ့ၢ်တဟ့ၣ်လီၤနၤဘၣ်န့ၣ် လၢတက့ၤနမၤတသ့ဘၣ်. နကဘၣ်အိၣ်ဒီးတၢ်သိၣ်တၢ်သီတၢ်နၢ်ပၢၢ်, နသးပှၢ်လံ. နမ့ၢ်ကဲဝဲဒၣ်တၢ်အိၣ်ဖှိၣ်သရၣ်န့ၣ် မၤလၢတၢ်အိၣ်ဖှိၣ်သရၣ်လၢန့ၣ် အဃိန့ၣ် ယဃ့ကညးသုဒ်အံၤလီၤ. တဲတဂ့ၤ, သုတၢ်န့ၣ် သုတဲလၢသုကပတုာ်တၢ်ကစီၣ်မုၢ်နံၤမုၢ်ကၠီဧါ. ယနၢ်ဟူတကုာ်လီၤလၢ YouTube ပူၤန့ၣ်, သုတဲယၤန့ၣ်တဲတသ့ဘၣ်, သုဝဲန့ၣ်တဲတသ့သ့ဘၣ်, လိၣ်တဲနီတဂၤဘၣ်. သုမ့ၢ်သူၣ်ဒီးသူၣ်ဒီး သုမ့ၢ်သူၣ်ဒီးမ့ၢ်တသ့တဲလၢတၢ်တဂ့ၤ, သုတဲအသ့, ယတကျၢၤသံဘၣ်. အဃိန့ၣ် သုမၤတၢ်ခဲအံၤ ဒ်သိးဒီးသုမၤဃံဒီးန့ၢ်ပယီၤမဲာ်လီၤ. ပှၤလၢအလီၤဖးကိးဖုတဲတလိၣ်ကိးတၢ်မံၤတဂ့ၤ, နမ့ၢ်ကိးအမံၤဝဲန့ၣ် နတဲလၢကလဲၤဒၢးဖှိၣ်ပယီၤမနုၤနုၤ တဲတဂ့ၤ. ပှၤမၤတၢ်ဘံၣ်တၢ်ဘၢန့ၣ် ဘၣ်ဟးတဲယါန့ၣ်ဘၣ်. ပယီၤသ့ၣ်ညါ, နသုခိၣ်, နသုန့ၣ်, နသုတသူခိၣ်နူာ်ဘၣ်. သုဟးတဲမတၤဒုလဲၣ်. နသုတဲသုသုမၤစၢၤတသ့ဘၣ်. အဃိန့ၣ် တဲပၠးသုန့ၣ် တဘျုးဘျီလံ. သုတဲလၢတဂ့ၤဘၣ်, ယတဲယတဂ့ၤ, တရၢလၢတကစီၣ်လၢၤသ့ဘၣ်, ယတတဲလၢတၢ်လၢၤသ့ဘၣ်. တဘၣ်တဲဝဲန့ၣ် သုတၢ်ဖံးတၢ်မၤတဘၣ်ဘၣ်ဒံး. နဃိဒီးသ့ၣ် တဘၣ်သ့ၣ်သရၣ်, နဟးလံအီၤမုၢ်ဂၤတဂၤလၢမုၢ်ယုၢ်ပူၤ, နကဆှၢန့ၢ်စ့အဒံဒံနၢၤ, အိးဖီလီၤ နဆှၢစ့ဘၣ်ဘၣ်လံဧါ, နဆှၢစ့တကလးလံဧါ, နကမၤစၢၤဝဲဒၣ်ပှၤဘၣ်ကီဘၣ်ခဲန့ၣ်, ယတထံၣ်န့ၣ်နမၤစၢၤဒံးမၢ်, နမ့ၢ်ဃိဒီးနအီၣ်တသဲး နအီၣ်သဲး, နမ့ၢ်အီၣ်တသဲး ယကွၢ်လီၤဂာ်လၢ နီၢ်လ့န့ၣ် တ့ၢ်ဃိန့ၣ်, တၢ်လၢပှၤကဲနီၢ်လ့န့ၣ် နီၢ်လ့လီၤ. နကဲနီၢ်လ့ဒ်မ့ၢ်ဝဲလဲၣ်. အဃိန့ၣ် ယတဲပၠးနၤမ့ၢ်ဒၣ်ပှဲၤလီၤ. စံးဘျုးစံးဖှိၣ်ပှၤကိးဂၤဒဲး လၢအဒိကနၣ်ဘၣ်တၢ်ကစီၣ်န့ၣ်လီၤ. တၢ်ဘျုးဒိၣ်မး ဟါလၢအဂ့ၤ ဂီၤလၢအဂ့ၤလီၤ.